တကွၢ်လီၤပှၤနီၢ်ထံၣ်တတဲဒၣ်ဟဲတခါမးနီၤ, လၢတနံၤအံၤန့ၣ် လၢပမၤဒိသကိးဝဲတၢ်အဂ့ၢ်န့ၣ် တၢ်ဂ့ၢ်န့ၣ် မ့ၢ်ဝဲဒၣ် တၢ်လီၢ်လံၤစုတၢ်အသီ တဲဝဲဒၣ်နီၤ, ဒီးတၢ်လီၢ်လံၤစုတၢ်မၤတကဲဘၣ် တၢ်ဖးလံာ်ဘိသး တၢ်လၢဟဲတၢ်ဘၣ်တကဲဘၣ်တဲဝဲဒၣ်, ဒီးယဆိကမိၣ်လၢသးနၤနစုလံ နကနၣ်ဘၣ် နံၤထီၣ်သီတၢ်စံၣ်တဲလီၤနစုလံ, အိၣ်တကဲလီၤ ဆၢဝဲဒၣ်တၢ်ကလုၢ်လီၤနီၤ, ဆၢဝဲဒၣ်တၢ်ကလုၢ်ဝဲတဲ, သရၣ်မုၣ်ဧၢ မုၢ်ဂၤတဂၤအဲၣ်ဒိးလဲၤဘါယွၤဖိသၣ်ကလဲၤလီၤ, ကဒွးလၢဝဲ နၢ်ဟူဝဲလီၤ, ဒီးဘၣ်မနုၤလဲၣ်, ဝဲဟီဒုဒၣ်ဒ် ပတဲတ့ၢ်နၤပတဲ မ့ၢ်ပှၤလၢ နၢ်ပၢၢ်နၢ်ပၢၢ်ထဲနီၤ နၢ်က့ဟီဒုဒီး ပကဘၣ်မၤနၢ်ပၢၢ်အါမးနီၤ, အဝဲတနံၤပတၢ်ဂ့ၢ်န့ၣ် တၢ်လီၢ်လံၤစုတၢ်အသီ, ဒီးပဝဲဒၣ်ညီနုၢ် ပကတဲတ့ၢ်မး ပဝဲဒၣ်ပှၤကညီဖိန့ၣ် ပန့ဆၢၣ်အိၣ်တခါလၢ တၢ်လီၢ်လံၤန့ၣ် ပတစဲးအီၤဒံးဘၣ်နီၤ, ပတစဲးအီၤတၢ်လီၢ်လံၤထဲန့ၣ် ပတစဲးအီၤ, ပတစဲး ပစဲးတၢ်အသီ ပလီၤကီတၢ်အသီ, တၢ်လီၢ်လံၤဝဲအဲၣ်ဒိးတဲဝဲတၢ်အသီ, ပအဲၣ်ဒိးမၤထဲတၢ်အသီ, ဒီးပပှ့ၤအီၤလီၤ, ပပှ့ၤအီၤ, နတၢ်ဒ်ယတပှ့ၤအီၤမး ဆ့ကၤသ့ၣ်, ဆ့ကၤသ့ၣ် ယပုၢ်မုၣ်ဆှၢန့ၢ်ယၤ, အဝဲဆှၢန့ၢ်ယၤလၢပစ့ၣ်ဟဲက့ၤ, ဒီးယဆ့ကၤတဘ့ၣ်န့ၣ် တၢ်လီၢ်လံၤ, တၢ်တဘ့ၣ်န့ၣ် အသီသံၣ်ဘှဲ တၢ်ဘၣ်တညါဘၣ်, တၢ်တဘ့ၣ်န့ၣ် အလီၢ်လံၤလၢ အိၣ်ဝဲဒၣ်လၢ 90 နီၤ, 1990 လၢယဖိသၣ်ခွါသၣ်, လၢယအိၣ်ကိးမုၢ်နီၤဂၤတၢ်, လၢယအိၣ်ကိးမၤတဖၣ်လီၤ, အဃိန့ၣ် အလီၢ်လံၤဒီးအသီကပာ်ကိၣ်, နမ့ၢ်ကွၢ်လံာ်စီဆှံလၢတၢ်လီၢ်လံၤန့ၣ် ဘၣ်တၢ်သီဘၣ်ဆးကျးတၢ်လီၢ်လံၤလီၤ, နမ့ၢ်ဆးကျးဘၣ်မးတၢ်ကထၢလီၤ တၢ်ခဲနီၤ, အဃိန့ၣ် ပဝဲဒၣ်ဒီးအက့ၢ်လၢ ပတဲမးပတၢၢ်ဂ့ၤ ပပာ်တ့ၢ်တၢ်လီၢ်လံၤ ပလီၤကီတၢ်, အဃိန့ၣ် တၢ်လၢတၢ်လီၢ်လံၤစ့ၢ်ကီးန့ၣ် လၢအဂ့ၤန့ၣ်အိၣ်ဒံးဝဲ, တၢ်လီၢ်လံၤလၢအဂ့ၤန့ၣ်အိၣ်ဝဲ, တၢ်လီၢ်လံၤအိၣ်ဝဲ တၢ်လီၢ်လံၤအဂ့ၤအိၣ်ဝဲ, ဒီးတၢ်လီၢ်လံၤစ့ၢ်ကီးလၢအဂ့ၤန့ၣ် ပကဘၣ်ဟံးန့ၢ်, မ့ၢ်တၢ်လၢအတဂ့ၤဘၣ်သ့ၣ်တဖၣ်န့ၣ် ပကပာ်တ့ၢ်ဝဲ, တၢ်ကွၢ်ဆၢ ပကပာ်တ့ၢ်ဝဲအလီၢ်လံၤနီၤ, အဃိန့ၣ်ဒီး လၢအလီၢ်လံၤန့ၣ် ပကပာ်တၢ်လီၢ်လံၤအဂ့ၤဘၣ်တဂ့ၤခဲလၢာ်, တၢ်လီၢ်လံၤအဂ့ၤသ့ၣ်တဖၣ်န့ၣ် ပကစၢၤခီလၢပမ့ၢ်ဝဲဒၣ် တၢ်အိၣ်မူအခီၣ်တခါလၢပကခီၣ်ဆူနံၣ်သီလါသီပူၤန့ၣ်လီၤ. အဃိန့ၣ်လၢတနံၤအံၤန့ၣ် ပတမၤထီထီဘၣ် ဘၣ်မနုၤအဃိတၢ်ရဲၣ်တၢ်ကျဲၤ တပာ်သူၣ်ပာ်သးအီၤဘၣ်, ခီဖျိလၢပအိၣ်စ့ၢ်ကီးလၢတၢ်တူၢ်လိာ်က့ၤ ပခိၣ်ပနၢ်အသီသ့ၣ်တဖၣ်တၢ်ရဲၣ်တၢ်ကျဲၤ ပမ့ၢ် ပတနီၣ်ဘၣ် ပမ့ၢ်နီၣ်ပမၤလၢ 1 နၣ်ရံၣ်န့ၣ်ဒီး ပစးတၢ်ဘၣ် 1 နၣ်ရံၣ်လီၤ, ပစးလၢ 2 နၣ်ရံၣ်ဝဲဒီး ဒီးညီနုၢ်ယၤဟီတမ့ၢ်ပှၤလၢအကစံၣ်တဲၤထီၣ်ထီယဲၢ်ဘၣ်, မ့ၢ်လၢဘၣ်သ့ၣ်တဖၣ်ဒီးမ့ၢ်တၢ်စူၤ, ပကမ့ၢ်တၢ်စူၤဝဲဒၣ်လီၤတၢ်ခါန့ၣ်ထီၣ်ကဲနီၤ ပမၤလိတၢ်သၢနံၤ, သၢထံၣ်လီၤ, သၢထံၣ်, သၢထံၣ်န့ၣ် ဟံးန့ၢ်တၢ်ဂံၢ်တၢ်ဘါလၢတၢ်အိၣ်မူလီၢ်လံၤ ဒီးအိၣ်မူဂ့ၤအါထီၣ်, ဟံးန့ၢ်တၢ်ဂံၢ်တၢ်ဘါလၢတၢ်အိၣ်မူလီၢ်လံၤ ဒီးအိၣ်မူဂ့ၤအါထီၣ်, ပဝဲဒၣ်ကိးဂၤဒဲးန့ၣ် တၢ်အိၣ်မူ အိၣ်ဝဲဒၣ်သၢပတီၢ်, တၢ်အိၣ်မူတၢ်လဲၤခီဖျိအိၣ်ဝဲဒၣ်သၢပတီၢ် အိၣ်ဝဲဒၣ်သၢပတီၢ် တၢပတီၢ်န့ၣ် မ့ၢ်ဝဲဒၣ်ဖိသၣ်, မ့ၢ်ဝဲဒၣ်ဖိသၣ်, လၢဖိသၣ်ဆၢကတီၢ်ခါန့ၣ် ပတသ့ၣ်ညါဆံးဆံးသ့ဘၣ်, ပမ့ၢ်ပှၤ အဝဲဒၣ် အိၣ်ထဲတၢ်သူၣ်ဖှံသးညီ အိၣ်ထဲတၢ်သူၣ်ခုသးခုလီၤ, ဖိသၣ်သ့ၣ်တဖၣ်န့ၣ် အိၣ်ထဲတၢ်သူၣ်ဖှံသးညီ အိၣ်ထဲတၢ်သူၣ်ခုသးခု, ဒီးအဝဲသ့ၣ်တဖၣ်န့ၣ် အဝဲဒၣ်မုၢ်လၢ်တၢ်လၢ ပှၤသးပှၢ် ပှၤနီၢ်ဒိၣ်သ့ၣ်တဖၣ်ကဟ့ၣ်အီၤတၢ်လီၤ, န့ၣ် အဝဲပှၤသး ပှၤဖိသၣ်စ့ၢ်ကီးပတီၢ်, ဒီးခံပတီၢ်တပတီၢ်န့ၣ် ဝဲဒၣ်ပှၤသးစၢ်သ့ၣ်တဖၣ်, ပှၤသးစၢ်သ့ၣ်တဖၣ်န့ၣ် အတၢ်အိၣ်မူန့ၣ် မၤသး အသ့ၣ်ဝဲဒၣ် သ့ၣ်ညါထီၣ်တၢ်ဒူၣ်တၢ်ဆၢ, ဟဲဖးနီၤဖးတၢ်, ဟဲဘၣ်ထီၣ်ဝဲဒၣ် ဒ်ကြၢးဝဲဘၣ်, ကြၢးမၤတကြၢးမၤ, တၢ်ဂ့ၤတၢ်အၢ သ့ၣ်ညါထီၣ်ဝဲ ဒ်ကြၢးဝဲဘၣ်ဝဲဒၣ်န့ၣ်လီၤ. ဒီးလၢသၢပတီၢ်တပတီၢ်န့ၣ် မ့ၢ်ဝဲဒၣ်ပှၤနီၢ်ဒိၣ်, ပှၤနီၢ်ဒိၣ်, ကလီၤပဝဲဒၣ်နၤယၤ, ပှၤသးပှၢ်သ့ၣ်တဖၣ်, ပတၢ်လဲၤခီဖျိအိၣ်ဒီဒူၣ်, ပတဲတၢ်မၤ ပသ့ၣ်ညါတၢ်ဂ့ၤတၢ်အၢ, ဒီးပခွဲးတၢ်အဆၢအဂ့ၤအဘၣ်အတဘၣ် ပသ့ၣ်ညါအဂ့ၤဂ့ၤဘၣ်ဘၣ်, ပသ့ၣ်ညါအဂ့ၤဘၣ်လီၤ. လၢအဃိန့ၣ် ပဝဲဒၣ် ပတၢ်အိၣ်မူတၢ်လဲၤခီအဝဲ တၢ်ကတိၤ တၢ်ဆၢကတီၢ်ဝဲအံၤစ့ၢ်ကီး အိၣ်ဝဲဒၣ်ဒီးအခီပညီဒၣ်ဝဲ ကခါဒၣ်ဝဲဒၣ်စုာ်စုာ်န့ၣ်လီၤ. တၢ်ဒိအိၣ်တစဲး တဲဝဲဒၣ်, တၢ်ဒိအိၣ်တစဲး လၢကၠိတဖျၢၣ်အပူၤန့ၣ် တဲဝဲဒၣ် အိၣ်ဒီးကၠိသရၣ်မုၣ်တဂၤ, ကၠိသရၣ်မုၣ်တဂၤန့ၣ် အဝဲဒၣ်မ့ၢ်ကၠိသရၣ်မုၣ်တဂၤလၢအဒိဂ့ၤတဲာ်ဘၣ်ဒိၣ်မး, တဲဒိဂ့ၤတဲာ်ဘၣ်ဒိၣ်မး ကၠိဖိသ့ၣ်တဖၣ်မဲာ်ညါလၢကၠိပူၤလီၤ. တကးဒံးဘၣ်တၢ်ယုၢ်န့ၣ် မ့ၢ်နီၢ်ဒိဂ့ၤနီၢ်ဆါ, ခီဖျိလၢအဝဲဒၣ်အိၣ်ဒီးတၢ်ဒိဂ့ၤတဲာ်ဘၣ်လီၤ. အဝဲဒၣ် အတၢ်အိၣ်မူန့ၣ် ကဲထီၣ်ဒိဂ့ၤတဲာ်ဘၣ်လီၤ. ပှၤကၠိဖိတဖၣ်န့ၣ် ကွၢ်ဝဲဒၣ်သရၣ်မုၣ်တဂၤ ဘၣ်မနုၤအဃိလၢ အဝဲဒၣ် အတၢ်အိၣ်မူကဲထီၣ်မးတၢ်ဒိဂ့ၤတဲာ်ဘၣ်တဘၢဘၢညါလဲၣ်, အဲၣ်ဒိးသ့ၣ်ညါဝဲဒၣ်အအိၣ်မူဝဲဒ်လဲၣ်မၤဝဲဒ်လဲၣ်. ဒီးပှၤကၠိဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သး ဒီးလၢသရၣ်မုၣ်အိၣ် ဒီးသံကွၢ်ဝဲဒၣ်, တၢ်သံကွၢ်စံးဆၢဒီးသရၣ်မုၣ်ဒီးသံကွၢ်တၢ်အိၣ်မူ, သရၣ်မုၣ်တၢ်အိၣ်မူ, ဒီးသရၣ်မုၣ်န့ၣ်တဲအီၤ တဲမး ပတိၤတဖျၢၣ်ဖိလီၤနဖံန့ၣ်လီၤ လၢတၢ်စံးဆၢသံကွၢ်တၢ်, ဒီးသရၣ်မုၣ်န့ၣ်တဲဝဲဒၣ် လၢနတၢ်အိၣ်မူပူၤန့ၣ် နမၤတၢ်မၤတမံၤဂ့ၤတမံၤဂ့ၤန့ၣ် မၤအီၤလၢအဂ့ၤ, မၤတၢ်လၢအဂ့ၤ, ဒီးမၤအီၤလၢအဂ့ၤကတၢၢ်, ဒီးဂ့ၤဒီးဂ့ၤအါထီၣ်အါထီၣ်တက့ၢ် တဲဝဲဒၣ်. ပတၢ်အိၣ်မူပူၤန့ၣ် တဲဝဲဒၣ် ပကဘၣ်မၤ, ဒီးယကနၣ်ဒီးတၢ်ပျဲၢ်ဒီး ယတတီၢ်ခဲအံၤ, ပှၤမ့ၢ်စံၣ်တဲၤတဲလီၤတၢ်န့ၣ် အါတက့ၢ်လၢ ပတၢ်ဒိးစီၤပီလူးအမံၤပၢ်, အဃိသတးန့ၣ် ခီဖျိလၢ အဝဲဒၣ်ပာ်တ့ၢ်ဝဲဒၣ်တၢ်လၢအတဂ့ၤတဘၣ်ဘၣ်သ့ၣ်တဖၣ်ခဲလၢာ်ဒီး အိၣ်မူဝဲဒၣ်တၢ်အိၣ်မူလၢအသီဒီး စိာ်ဖီဝဲဒၣ်, ဒီးမၤဝဲဒၣ်ဂ့ၤဂ့ၤထီၣ်ဂ့ၤထီၣ် ဒ်သရၣ်မုၣ်တဂၤတဲဝဲအသိး နတၢ်အိၣ်မူန့ၣ် နမၤတၢ်လၢအဂ့ၤန့ၣ် ကဘၣ်ဂ့ၤထီၣ်ဂ့ၤထီၣ်ဝဲ, အဃိသရၣ်ဒိးစီၤပီလူးမၤဝဲဒ်န့ၣ်လီၤ. အဃိသတးန့ၣ် ပဝဲဒၣ်နၤယၤ လၢမုၢ်မဆါတနံၤအံၤ မိၢ်ပၢ်ဖိဒိၣ်ကၢ်လံၤ အဝဲသ့ၣ်တဖၣ် ပတၢ်အိၣ်မူ ပကဘၣ်မ့ၢ်ပှၤလၢအမၤတၢ်လၢအဂ့ၤခဲလၢာ် ဒီးဂ့ၤဒိၣ်ဂ့ၤဒိၣ်လီၤ. ပတၢ်အိၣ်မူလၢ ပဟးတဲဆါပှၤ ပယၤန့ၣ် ကစၢ်ကျီ ယတဲလၢတဲဆါန့ၣ် လၢယဟးတဲခဲတၢ်ကဲ ယမၤဒ်လိၤ နတၢ်တဲသ့ၣ်တဖၣ်န့ၣ် ပှၤကသးထီၣ်နၤ, ဒီးယဆိကမိၣ်တနံၣ်သီနံၣ်သီန့ၣ် ယကပာ်တ့ၢ်ကွံာ်လီၤ. ယပာ်တ့ၢ်ဝဲဒၣ်ဝဲဟဲက့ၤဒၣ်ယိၣ်, ဒီးယကအါနၢ်အီၤဒီးယတူၢ်လိာ်ဒၣ်ယီၤ, ဘၣ်မၤယသးဆိကမိၣ်နၤတၢ်ဂ့ၢ်န့ၣ်လီၤ. အဃိန့ၣ် ယဘၣ်မၤယဲဒၣ်မးယဘၣ်မၤလီၤ. ဒီးယဟးတဲလီၤလံဒၣ်ကဲ, ဒီးယတဲလီၤလံန့ၣ် ဘၣ်မၤမ့ၢ်ပှၤကနၣ်မၤန့ၣ် မ့ၢ်ပှၤသးထီၣ်ယသးထီၣ် ယတသ့ၣ်ညါ ယဲဒ်ကသးထီၣ်အီၤဘၣ်တၢ်ယတဲလၢ ပှၤလၢဘၣ်နၢ်ပှဲၤသးထီၣ်, နာ်က့ဒီးတမံၤန့ၣ် ဆၢလီၤဝံသးစူၤလီၤ. ယဆိကမိၣ် 2024 တကမၤလီၤမၢ် မ့ၢ်ဟဲက့ၤဟီဒီး ယမၤဘၣ်လၢယဝံသးစူၤလီၤ. အဃိန့ၣ် တဲကျီတၢ်မုာ် တဲလီၤလံတၢ်မုာ်, ခံထံၣ်, ခံထံၣ်တထံၣ်န့ၣ် မၤလိန့ၢ်တၢ်လဲၤခီဖျိလၢတၢ်အိၣ်မူလီၢ်လံၤ ဒီးအိၣ်မူဂ့ၤအါထီၣ် တဲဝဲဒၣ်. လီၤမၢ်လံလီၤ. တၢ်စံၣ်တဲလီၤတၢ်လၢလီၤမၢ်လံ. အဝဲဒၣ် မၤလိန့ၢ် တၢ်လဲၤခီဖျိလၢတၢ်အိၣ်မူလီၢ်လံၤ ဒီးအိၣ်မူဂ့ၤအါထီၣ်. တၢ်အိၣ်မူလီၢ်လံၤ, အဝဲဒၣ်တၢ်အိၣ်မူလီၢ်လံၤ တၢ်လဲၤခီဖျိ, ပှၤကိးဂၤဒဲးကအိၣ်ဒၣ်တၢ်လဲၤခီဖျိ, တၢ်လဲၤခီဖျိ, ဝဲဒၣ်ပှၤတနီၤနီၤန့ၣ် တဲဝဲန့ၣ်လၢ အဝဲဒၣ်မ့ၢ်ပှၤလၢအခုၣ်, ဒီးအခုဝဲ, ဒီးအဂုာ်ကျဲးစၢးတၢ်, ဒီးအဟ့ၣ်လီၤအသး လၢတၢ်ဖံးတၢ်မၤသ့ၣ်တဖၣ်, ဒီးပှၤလၢအခုၣ်ဒီးဂုာ်ကျဲးစၢးတၢ်သ့ၣ်တဖၣ်ဒီး ဟ့ၣ်လီၤအသးန့ၣ် အဝဲသ့ၣ်န့ၣ် အတၢ်လဲၤခီဖျိန့ၣ် အါ, တၢ်လဲၤခီဖျိအါ, ဒီးပှၤလၢအတၢ်လဲၤခီဖျိအါသ့ၣ်တဖၣ်န့ၣ် အဝဲဒၣ်အတၢ်အိၣ်မူန့ၣ် တဒ်သိးဒီးပှၤအဂၤဘၣ်. ခီဖျိလၢအဝဲအိၣ်ဒီးတၢ်သ့ၣ်ညါတၢ်ကစၢ်, ဘၣ်မနုၤဝဲ အဝဲအိၣ်ဒီးတၢ်တဲမး တၢ်လဲၤခီဖျိအါနၢ်ပၢၢ်ဒၣ်, အဝဲအတၢ်အိၣ်မူန့ၣ် လီၤဆီန့ၢ်ပှၤလီၤ. အဃိန့ၣ် လၢပှၤအိၣ်တဂၤ ဖဲအဝဲမၤလိအတီၤ 10, ဖဲအဝဲအိၣ်မၤလိအတီၤ 10 ခါန့ၣ် တၢ်အိၣ်မူ အဝဲဒၣ်ပှၤတဂၤအံၤ စီၤမိၤၡ့ဝဲ, ဒီးပဝဲဒၣ် ပတဲသးလၢပှၤခရံာ်ဖိ ပဘျၢထံဝံၤလံ, အိၣ်ပဟဲကနၣ်ကစၢ်ယွၤကလုၢ်ကထါကိးမုၢ်နံၤဒဲး, ပကနၣ်, အိၣ်ဒၣ်ပကနၣ်လီၤ, ပတဃုအါထီၣ်ဘၣ်, မ့ၢ်ဧါ, နမ့ၢ်တဃုအါထီၣ်ဘၣ်န့ၣ် နကနၣ်လၢပှၤတဲလီၤအဒိ ပှၤမ့ၢ်တဲနၤ, ပှၤတဂၤတဲလၢစီၤမိၤ ဖးလံာ်မိၤၡ့က့ၤတဲ, အဝဲစီၤယိၤသးဖိအတၢ်အိၣ်မူ, တၢ်အိၣ်မူတၢ်လဲၤခီဖျိန့ၣ်, အဝဲဒၣ် ပကထံၣ်ဘၣ်လၢအတၢ်အိၣ်မူန့ၣ် ဘၣ်ကွၢ်ဆၢၣ်မဲာ်တၢ်ကီကီခဲခဲလီၤနီၤ, အဝဲဒိၣ်ထီၣ်ဝဲန့ၣ် ဘၣ်ကွၢ်ဆၢၣ်မဲာ်တၢ်ကီခဲလီၤ, အပုၢ်ဝဲၢ်သ့ၣ်တဖၣ်သးဟ့အီၤ, အဝဲလဲၤဆါအီၤလီၤ, တဆီဘၣ်တဆီ တဆီဘၣ်တဆီ, စီၤယိၤသးဖိအတၢ်အိၣ်မူ, သနာ်က့န့ၣ် စီၤယိၤသးဖိအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအကဲဘျုးဝဲဒၣ် ကဲထီၣ်ဒိဂ့ၤတဲာ်ဘၣ်လၢပဝဲဒၣ်ပှၤသးစၢ်ဖိသ့ၣ်တဖၣ်အဂီၢ်, ဒီးပဝဲဒၣ်မိၢ်ပၢ်သ့ၣ်တဖၣ်အဂီၢ်, ပှၤသးစၢ်သ့ၣ်တဖၣ်သုမ့ၢ်ဖးဘၣ် စီၤယိၤသးဖိအဂ့ၢ်ဒီး သုကထံၣ်ဘၣ်, အဖီအဲၣ်ဒိးမၤလိဘၣ်ဝဲ ကသ့ၣ်ညါဝဲ ဒ်ကြၢးဝဲဘၣ်ဝဲ, နကဂ့ၤဒိၣ်န့ၢ်ပှၤသးဝဲမၤလိဘၣ်ဝဲ တမၤလိဘၣ်ဝဲ, စီၤယိၤသးဖိ, အဝဲဒၣ်အတၢ်အိၣ်မူန့ၣ် မ့ၢ်ပှၤတဂၤလၢအပာ်လုၢ်ပာ်ပှ့ၤသးစၢ်အတၢ်အိၣ်မူအသကဲးပဝး, အဝဲဒၣ်ပာ် တမၤဟးဂီၤအတၢ်အိၣ်မူ, တမၤဘၣ်အၢအသးစၢ်အတၢ်အိၣ်မူဘၣ်, အဝဲပာ်စီပာ်ဆှံဝဲ အသးစၢ်, ဒီးတကးဘၣ်စီၤယိၤသးဖိ မ့ၢ်ပှၤတဂၤလၢ အပာ်ဒိၣ်ကစၢ်ယွၤ, အဲၣ်ကစၢ်ယွၤ, လဲၤတၢ်လၢကစၢ်ယွၤအကျဲ, ဒီးစီၤယိၤသးဖိဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တဘျီလၢ်လၢ်န့ၣ် အဝဲဒၣ်ဟံးန့ၢ်တၢ်သိၣ်လိ ဒီးအဝဲဒၣ်အိၣ်မူ ဒီးမၤဂ့ၤဆါထီၣ်ဝဲဒၣ်လီၤ. အဃိန့ၣ်ဒီး လၢပတၢ်အိၣ်မူတၢ်လဲၤခီဖျိ အဝဲဒၣ်စ့ၢ်ကီး မ့ၢ်စ့ၢ်ကီးတၢ် စီၤယိၤသးဖိမ့ၢ်စ့ၢ်ကီးတၢ်ကွၢ်လိကွၢ်ဒိလၢပှၤလၢအိၣ်မူ, ဒီးပကဟံးန့ၢ်တၢ်ကွၢ်လိကွၢ်ဒိလၢပတၢ်အိၣ်မူန့ၣ်တက့ၢ်. ဂံၢ်ထီၣ်ဒွးထီၣ်က့ၤတၢ်ဘျုးတၢ်ဖှိၣ်လၢတၢ်အိၣ်မူလီၢ်လံၤဒီး အိၣ်မူစံးဘျုးအါထီၣ်, ဂံၢ်ထီၣ်ဒွးထီၣ်က့ၤတၢ်အိၣ်မူ, ဂံၢ်ထီၣ်ဒွးထီၣ်က့ၤတၢ်ဘျုးတၢ်ဖှိၣ်လၢတၢ်အိၣ်မူလီၢ်လံၤ ဒီးစံးဘျုးအါထီၣ်. တၢ်ကတိၤစံးဘျုးတဖျၢၣ်အံၤန့ၣ်, တၢ်ကတိၤစံးဘျုးတဖျၢၣ်အံၤန့ၣ် ပဝဲဒၣ်ကိးဂၤဒဲး ပဘၣ်သူၣ်ဘၣ်သး, ဘၣ်သူၣ်ဘၣ်သးလီၤ. ပသးခု, ဒီးပမၤတ့ၢ်အီၤ, ပစံးဘျုး, ပစံးဘျုး ပှၤမ့ၢ်ဟ့ၣ်ပှၤတၢ်ပစံးဘျုး, ပဟ့ၣ်ပှၤမ့ၢ်ဟ့ၣ်ပှၤတၢ်ပစံးဘျုး, ကစၢ်ယွၤမ့ၢ်ဆိၣ်ဂ့ၤပှၤဒီးပစံးဘျုး, တၢ်ကတိၤဖျၢၣ်အံၤ ဒီးပမၤတ့ၢ်အီၤ ပသးခု ပစံးဘျုးအီၤလီၤ. ဒီးယဲဒၣ်ယဆိကမိၣ်လၢ နံၣ်သီလါသီဝဲအံၤန့ၣ် အိၣ်ထဲပှၤကစံးဘျုးယွၤလီၤ. ပှၤမ့ၢ်စံးဘျုးယွၤလၢယဟဲဖျိကတိၤထီၣ်ဒီးလီၤ. မ့ၢ်လၢပှၤကကိးဘါယွၤ အိၣ်ဝဲဒၣ်တနီၤ, ဒီးယနၢ်ဟူဖိရ့ဖိရ့မ့ၢ်ဘၣ် ပတီၢ်ခံသီဃီသီအိၣ်ဒံးလီၤ ခံသီခံဖျၢၣ်ညါ, ဘၣ်တဘၣ်မ့ၢ်ပကဝံၣ်သိထီၣ်ဒံးလီၤနီၤ. အဝဲန့ၣ်လီၤအိၣ်ဒီး ဒ်ပမ့ၢ်တဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ဂံၢ်ထီၣ်ဘျးထီၣ်က့ၤ တၢ်ဘျုးတၢ်ဖှိၣ်န့ၣ် တၢ်ဘျုးတၢ်ဖှိၣ်လၢအဘၣ်သးန့ၣ်လီၤ. ဒီးစီၤယိၤဘးအတၢ်အိၣ်မူစ့ၢ်ကီးတညးဘၣ်န့ၣ် ဖဲလၢအဝဲဒၣ် ကစၢ်ယွၤဟ့ၣ်တၢ်ပျဲလၢမုၣ်ကီၤလံၢ်လၢ ကွၢ်ဖဲမုၣ်ကီၤလံၢ်ကယါန့ၣ် တဘၣ်ဟံးသးသမူဘၣ်လီၤ. အဝဲန့ၣ် ကွၢ်စီၤယိၤဘးဘၣ်တူၢ်တၢ်န့ၣ် ဖးန့ၣ်နီၤ, တုၤလၢထးဖိတဘိမးန့ၣ် တူၢ်လီၤအလီၢ်တအိၣ်ဘၣ်အံၤ ဟးဆူၣ်ဖိညါ, သနာ်က့န့ၣ် စီၤယိၤဘး တမၤကမၣ်ကစၢ်ယွၤလၢတၢ်နီတမံၤဘၣ်. ဖဲအတၢ်ကတိၤဖိတဖျၢၣ်လၢကပာ်မးကစၢ်ယွၤ တကတိၤမးဘၣ်, အဝဲဒၣ်မၤဝဲအဂ့ၤကတၢၢ်လီၤ. ဒီးအဝဲဒၣ်ဝဲလဲၤခီဖျိဝဲဒၣ်ဝဲန့ၣ် ဒီးတုၤလၢခံကတၢၢ်န့ၣ် ယကတဲဒ်မး စီၤယိၤဘးဘၣ်ဘျုးဘၣ်ဖှိၣ်က့ၤကစၢ်ယွၤ, တုၤကစၢ်ယွၤဆိၣ်အီၤ ကစၢ်ယွၤအိၣ်ဒီးအဃိန့ၣ် အဝဲဒၣ်ဂံၢ်ထီၣ်ဒွးထီၣ်ဝဲဒၣ် ကစၢ်ယွၤအဘျုးအဖှိၣ်လၢဘၣ်အီၤ, တဆီဘၣ်တဆီတဆီဘၣ်ဒီး လၢခံကတၢၢ်န့ၣ် စီၤယိၤဘး ဘၣ်ဘျုးဘၣ်ဖှိၣ်က့ၤကစၢ်ယွၤ အါန့ၢ်ဒံးအလီၢ်, ဒီးပှၤတဲဝဲဒၣ်အဖိတဖၣ်ဒိၣ်တၢ်ဂ့ၤန့ၢ်အလီၢ်ဖး အစးဖးန့ၣ် ပကတဲမးဒိၣ်န့ၢ်ဂ့ၤန့ၢ်ပှၤလၢအအိၣ်ဖဲန့ၣ်ဘၣ်ခဲလၢာ်, ဒီးတၢ်ဖိတၢ်လံၤဘၣ်န့ၣ် ယအါထီၣ်ဝဲဒၣ်ကစၢ် အဃိန့ၣ်ဒီး ပဝဲဒၣ်နၤယၤလၢဆၢကတီၢ်ခါအံၤ ပတၢ်အိၣ်မူပူၤ ပကဘၣ်မ့ၢ်ပှၤလၢအသ့ဂံၢ်ထီၣ်က့ၤတၢ်ဘျုးတၢ်ဖှိၣ်လၢအဘၣ်သ့ၣ်တဖၣ်, ဒီးတမ့ၢ်ထဲလၢ ပဘၣ်ဆိၣ်ဂ့ၤလီၤ ဒီးပစံးဘျုးကစၢ်ယွၤလီၤ, ဒီးကစၢ်ယွၤဟ့ၣ်အကါတခိၣ် ကစၢ်ယွၤဟ့ၣ်အဟံၣ်ဖျၢၣ် ကိးယွၤစံးဘျုးယွၤ, တမ့ၢ်ထဲန့ၣ်ဘၣ်နီၤ, ပဘၣ်မုာ်မ့ၢ်ဂ့ၤ, ပဘၣ်အကီၢ်မ့ၢ်ဂ့ၤ, ပကဘၣ်မ့ၢ်ပှၤလၢအစံးဘျုးကစၢ်ယွၤ ကိးဆၢကိးကတီၢ်ဒဲးလီၤ. အဝဲန့ၣ်ဒီး ပမ့ၢ်အိၣ်ဒီးတၢ်စံးဘျုး ပမ့ၢ်အိၣ်ဒီးတၢ်ဂံၢ်ထီၣ်က့ၤဒွးထီၣ်က့ၤ တၢ်ဘျုးတၢ်ဖှိၣ်လၢပှၤလၢအမၤစၢၤတဖၣ်ဒီး ပကမ့ၢ်ပှၤလၢအဘၣ်ဘျုးဘၣ်ဆိၣ်ဂ့ၤန့ၣ်လီၤ. ကဲ, ပတမၤတထီၣ်ဘၣ် ပမၤလၢ တၢ်ကတိၤလၢခံစဲးဖိ, တနံၤညါအံၤန့ၣ် တၢ်မၤလိလၢပမၤလိသကိးတၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်လီၢ်လံၤဆူတၢ်အသီ, တၢ်လီၢ်လံၤဆူတၢ်လံၤ လၢပအိၣ်မူတ့ၢ်လံ, လၢအတဂံၤဘၣ်တဘၣ်ဘၣ်သ့ၣ်တဖၣ်န့ၣ်, ဒီး ပကပာ်တ့ၢ်ကွံာ် ဒီးပကမၤဂ့ၤတၢ်လၢအသီတဖၣ် ပအိၣ်မူလၢအသီတဖၣ်, ဘၣ်မနုၤအဃိလဲၣ်, ပမ့ၢ်ကွၢ်က့ၤလၢဆၢကတီၢ်ခါအံၤန့ၣ် ဒ်လံာ်စီဆှံတဲဝဲအသိးန့ၣ် ဟဲလီၤထီၣ်ပှဲၤထီၣ်က့ၤယွၤဖးဒိၣ်လံ, ပှၤအ့ၣ်လိာ်သးရၤမး, ပှၤမၤသံလိာ်သး ပှၤဝဲကလုၢ်ကထါဒီးဆိၣ်ဂ့ၤဝဲဒၣ်ကိးဂၤဒဲး ဒ်တၢ်ဘျုးလီၤ, ဟါလံလီၤနီၤ.